ဆၢဂ့ၤဆၢဝါလိာ်သကိးပသးလၢဂီၤလၢအဂ့ၤကိးဂၤဒဲး တၢ်ဘျုးဒိၣ်မးန့ၣ်လီၤ. ပဝဲတနီၤအဂီၢ် လၢပဒီပုၢ်ဝဲၢ်တနီၤအဂီၢ်ဒီး ကမ့ၢ်နံၤလၢအဂ့ၤ, ဒီးတနီၤကမ့ၢ်နၤလၢအဂ့ၤ, ဒီးတနီၤကမ့ၢ်ဝဲဒၣ်ဟါလၢအဂ့ၤအိၣ်စ့ၢ်ကီးဝဲဒၣ်န့ၣ်လီၤ. မ်ပှၤဟဲလၢယွၤအမံၤန့ၣ် ဘၣ်ဆိၣ်ဂ့ၤကိးဒံနီၢ်ဂၤဒဲးန့ၣ်တက့ၢ်. ပစံးဘျုးဘၣ်ကစၢ်ယွၤအဘျုးအဖှိၣ်ဒိၣ်မး လၢမုၢ်ဂီၤဒီကတီၢ်နၣ်ရံၣ်ခဲအံၤ ဟ့ၣ်ဒံးပှၤတၢ်မူအသါ, ဒီးဒ်န့ၣ်အသိးဟ့ၣ်ဒံးပှၤမုၢ်နံၤအဃံအလၤတနံၤ လၢပကအိၣ်မူလဲၤခီဖျိအီၤ, ဒီးမၤလၤကပီၤဘၣ်အီၤအဂီၢ်န့ၣ်လီၤ. ဒ်န့ၣ်အသိး မုၢ်တဂီၤညါအံၤစ့ၢ်ကီးစံးဘျုးဘၣ်ဒံး ပညါဒါနီၢ်ကစၢ်ဒၣ်ဝဲ အဝဲဟ့ၣ်ခွဲးဟ့ၣ်ယာ်ယၤ လၢမုၢ်ဂီၤဒီကတီၢ်နၣ်ရံၣ်ခဲအံၤအဃိစံးဘျုးအီၤဒိၣ်မး, ဒ်န့ၣ်အသိးစံးဘျုးဘၣ်စ့ၢ်ကီးဒံးယွၤပှၤစီဆှံသ့ၣ်တဖၣ် ခီဖျိလၢသုအဲၣ်ကစၢ်ယွၤ, ဒီးသုဟဲဘူၣ်ထီၣ်ဘါထီၣ်ယွၤ, သုဟဲမၤလၢာ်သုတၢ်ဆၢကတီၢ်ဒီးကစၢ်ယွၤအဃိသတးန့ၣ်, မ်ယွၤအတၢ်ဆိၣ်ဂ့ၤ ကလီၤဘၣ်လၢသုလိၤကိးဒံနီၢ်ဂၤဒဲးန့ၣ်တက့ၢ်. မုၢ်ဂီၤဒီကတီၢ်နၣ်ရံၣ်ခဲအံၤ ဒ်ပသရၣ်မုၣ်ပှၤပၢၤလီၢ်ဆ့ၣ်နီၤဖးဖျါထီၣ်ဝဲဒၣ်လံာ်စီဆှံ လၢအမ့ၢ်ဝဲဒၣ် လံာ် 2 စီၤပၤအဆၢဒိၣ် 2 အဆၢဖိ 9 အံၤန့ၣ်, ယပာ်လီၤဝဲဒၣ်တၢ်ဂ့ၢ်လၢအမ့ၢ်ဝဲဒၣ် သးလၢအဆၢလီၤဂာ်ဒီးခရံာ်, သးလၢအဆၢလီၤဂာ်ဒီးခရံာ်န့ၣ်လီၤ. ပမ့ၢ်ကွၢ်ဝဲဒၣ်လံာ် 2 စီၤပၤအဆၢဒိၣ် 2 အဝဲအံၤန့ၣ်, ပကထံၣ်ဘၣ်ဝဲဒၣ်တၢ်ဂ့ၢ်လၢအမ့ၢ်ဝဲဒၣ် စီၤအ့လံယၤအဝဲဘၣ်တၢ်စိာ်ထီၣ်ကွံာ်အီၤဆူမူခိၣ်အဂ့ၢ်န့ၣ်လီၤ. ဒီးဖဲလၢ အဝဲနီၢ်ကစၢ်ဒၣ်ဝဲတချုးလၢတၢ်စိာ်ထီၣ်ဒံးအီၤလၢမူခိၣ်ခီဖျိကလံၤသဝံးဒံးဘၣ်န့ၣ်, တၢ်စံးဝဲလၢအဝဲန့ၣ် ဟးသကိးဝဲဒၣ်တၢ်ဒီး စီၤအလံၤၡါ, ဒီးအဝဲသ့ၣ်တဖၣ်ဟးထီၣ်လၢကံလကၤလးဒီးလဲၤတၢ်စ့ၢ်ကီးန့ၣ်လီၤ. ဒီးဖဲန့ၣ်အဆၢကတီၢ်န့ၣ် ဖဲလၢအဝဲသ့ၣ်လဲၤတၢ်တုၤလၢကျဲဒီး စီၤအ့လံယၤန့ၣ် အဝဲတဲဝဲဒၣ်စီၤအလံၤၡါလၢအိၣ်တ့ၢ်ဖဲအံၤ, ကစၢ်ယွၤမၢယလဲၤတၢ်လီၢ်အိၣ်, ဒီးဖဲန့ၣ်န့ၣ် စီၤအလံၤၡါန့ၣ်တဲဝဲဒၣ်ဒီး ယစိာ်တၢ်ဒီးကစၢ်ယွၤဝံၤလံနီၤ, ယတလီၤဖးဒီးနၤဘၣ်နီၤ. ဒီးဖဲန့ၣ်အဝဲန့ၣ်ပိာ်ဝဲဒၣ် စီၤအ့လံယၤခံဒီးလဲၤတၢ်န့ၣ်လီၤ. ဒီးပမ့ၢ်ဘၣ်တဲလၢခံန့ၣ်နီၤ, အဝဲသ့ၣ်ခံဂၤန့ၣ် လဲၤသကိးဝဲဒၣ်တၢ် တုၤလၢထံကျိယၤဒ့ၣ် ဖဲန့ၣ်အဆၢကတီၢ်န့ၣ် တၢ်စံးဝဲဒၣ်လၢ ဝံအ့လံယၤန့ၣ် အဝဲဘ့ၣ်လီၤဝဲဒၣ် အဆ့ကၤ, ဒီးဖဲန့ၣ် အဝဲဘ့ၣ်လီၤဝံၤဒီးထူထီၣ်ဝဲဒၣ်, ဒီးတီၢ်ဝဲဒၣ်ထံကျိယၤဒ့ၣ်အံၤန့ၣ်, ဒီးထံကျိယၤဒ့ၣ်အံၤန့ၣ် နီၤဖးသးခံခီဒီးအဝဲသ့ၣ်ခံဂၤန့ၣ် လဲၤခီဂာ်သကိးတၢ်န့ၣ်လီၤ. ဒီးဖဲလၢအဝဲသ့ၣ်ခံဂၤအံၤ လဲၤခီဂာ်တၢ်တုၤလၢဝၤဘးခီဆၢကတီၢ်န့ၣ်ဒီး ဝံအ့လံယၤအဝဲတဲဒၣ်ဝံအလံၤၡါလီၤနီၤ, တချုးဒံးလၢ တၢ်ဟံးထီၣ်ကွံာ်ဒံးယၤဘၣ်န့ၣ်နီၤ, တဲတၢ်လၢယကဘၣ်မၤန့ၢ်နၤ, ဃ့တၢ်လၢနသးလီလၢယအိၣ်တမံၤမံၤနီၤ. ဒီးဖဲန့ၣ်အဆၢကတီၢ်န့ၣ် ပမ့ၢ်ဘၣ်ကွၢ်က့ၤန့ၣ် ဝံအလံၤၡါန့ၣ် အဝဲ တဃ့ဝဲဒၣ်တၢ်ကူၣ်ဘၣ်ကူၣ်သ့, တဃ့ဝဲဒၣ်တၢ်လီၢ်တၢ်လၤ, တဃ့စ့ၢ်ကီးတၢ်ထူးတၢ်တီၤသ့ၣ်တဖၣ်ဘၣ်. မ့မ့ၢ်တခီတၢ်လၢအဃ့ဝဲဒၣ်န့ၣ်နီၤ တဲဝဲဒၣ်ဒီး မ်နသးအတၢ်စိကမီၤခံစးန့ၣ် လီၤဘၣ်လၢယလိၤတက့ၢ်. မ်နသးအတၢ်စိကမီၤခံစးန့ၣ် လီၤဘၣ်လၢယလိၤတက့ၢ်နီၤ. ပမ့ၢ်ဘၣ်ကွၢ်က့ၤ ပှၤခံဂၤအံၤ အိၣ်မူသကိးလဲၤသကိးဃုာ်တၢ်, ဒီးပကထံၣ်ဘၣ်လၢတၢ်ဂ့ၢ်အဝဲအံၤန့ၣ်နီၤ ဝံအလံၤၡါနီၢ်ကစၢ်ဒၣ်ဝဲ အဝဲဆၢဝဲဒၣ်လၢ ဝံအ့လံယၤခီဖျိလၢအအိၣ်ဒီး တၢ်သူၣ်ဂ့ၤသးဝါသ့ၣ်တဖၣ်အံၤန့ၣ် ကလီၤဘၣ်လၢအလိၤ, ဃ့ဝဲဒၣ်သးခံစးလၢကလီၤဘၣ်လၢအလိၤ. အဃိသတးန့ၣ်နီၤ ပဝဲလၢအမ့ၢ်ပှၤ လၢအဒိးကိးလီၤအသးလၢခရံာ်ဖိသ့ၣ်တဖၣ်စ့ၢ်ကီးန့ၣ်နီၤ အလီၢ်အိၣ်လၢပကဘၣ်မ့ၢ်ပှၤသ့ၣ်တဖၣ် လၢသးလၢအဆၢလီၤဂာ်ဒီးပကစၢ်ခရံာ်န့ၣ်လီၤ. မ့ၢ်အဂ့ၢ်ဒ်လဲၣ် ပဒိးကိးလီၤပသးလၢပှၤခရံာ်ဖိဘၣ်ဆၣ်သနာ်က့ တဘျီတခီၣ်န့ၣ် ပတၢ်အိၣ်မူသ့ၣ်တဖၣ်န့ၣ် တဘၣ်လီၢ်ဖိးဒ့ဒီးခရံာ်ဖိအလုၢ်အလၢ်န့ၣ်အိၣ်ဝဲဒၣ်အါမး. အဃိသတးန့ၣ်နီၤ မုၢ်ဂီၤဒီကတီၢ်နၣ်ရံၣ်ခဲအံၤ ပသးအိၣ်ဒုးသ့ၣ်နီၣ် ဒီးမၤလိသကိးတၢ်ဂ့ၢ်ဖိသၢဘီဒ်လာ်အံၤအသိးစ့ၢ်ကီးန့ၣ်လီၤ. တၢ်ဂ့ၢ်တၢတဘီန့ၣ်မ့ၢ်ဝဲဒၣ် သးလၢအဆၢလီၤဂာ်ဒီးခရံာ် ဒ်ခရံာ်အိၣ်ဒီးတၢ်ဆီၣ်လီၤသး, သးလၢအဆၢလီၤဂာ်ဒီးခရံာ် ဒ်ခရံာ်အိၣ်ဒီးတၢ်ဆီၣ်လီၤသး. ကစၢ်ယ့ၣ်ၡူးခရံာ်အနီၢ်ကစၢ်ဒၣ်ဝဲဟဲအိၣ်မူလၢဟီၣ်ခိၣ်ချၢန့ၣ်နီၤ, တအိၣ်မူယူၤစၢၤပှၤလၢပကဘၣ်အိၣ်ဒီးတၢ်ပာ်ထီၣ်ထီသးဘၣ်. မ့မ့ၢ်တခီန့ၣ် အဝဲအိၣ်မူဒုးနဲၣ်ပှၤ လၢပကဘၣ်မ့ၢ်ပှၤသ့ၣ်တဖၣ် လၢအိၣ်ဒီးတၢ်ဆီၣ်လီၤသးန့ၣ်လီၤ. လံာ်ယိၤဟၣ်အဆၢဒိၣ် 13 အဆၢဖိ 5 ဖဲန့ၣ် ပမ့ၢ်ဖးန့ၣ် ပကထံၣ်ဘၣ်ဝဲဒၣ်ဖျိဖျိဖျါဖျါလၢ မ့ၢ်ဝဲဒၣ်ကစၢ်ခရံာ်အနီၢ်ကစၢ်ဒၣ်ဝဲ သ့ကွံာ်န့ၢ်ဝဲဒၣ်အပျဲၢ်အဘီၣ်သ့ၣ်တဖၣ်အခီၣ်န့ၣ်လီၤ. တၢ်စံးဝဲဒၣ်လၢ ကစၢ်ခရံာ်အဝဲဘူၣ်ထီၣ်လၢတၢ်ကဟ့ၣ်လီၤအီၤအဆၢကတီၢ်န့ၣ် အဝဲသူၣ်လၢာ်ဂီၤဝဲဒၣ်အတၢ်ဆၢကတီၢ်ဒီးအပျဲၢ်အဘီၣ်သ့ၣ်တဖၣ်, ဒီးမုၢ်နံၤအဝဲန့ၣ်ဘၣ်ဒၣ်လၢမုၢ်လွံၢ်နံၤတနံၤစ့ၢ်ကီးန့ၣ်လီၤ. ဒီးဖဲလၢကစၢ်ခရံာ်အဝဲအီၣ်ဟါတၢ်ဒီးအပျဲၢ်အဘီၣ်အဆၢကတီၢ် လၢဝ့ၢ်ယရူၤၡလ့ၣ်န့ၣ်နီၤ, အဝဲဘ့ၣ်လီၤဝဲဒၣ် အအီကံလၢတၢ်ဖီခိၣ်တဘ့ၣ်, ဒီးဖဲန့ၣ်ကံၣ်တူာ်ထီၣ်ဝဲဒၣ်အယီၢ်ဒ့ လၢ တၢ်ကံးညာ်လၢပှၤထွဲဒၣ်ပှၤလိၤတဘ့ၣ်ဝံၤဒီးအဝဲန့ၣ် လူလီၤဝဲဒၣ်ထံလၢသရၣ်တဖျၢၣ်အပူၤ, ဒီးစးထီၣ်သ့ဝဲဒၣ်အပျဲၢ်အဘီၣ်သ့ၣ်တဖၣ်ခိၣ်တဂၤဘၣ်တဂၤတဂၤဘၣ်တဂၤန့ၣ်လီၤ. ဒီးဖဲကစၢ်ခရံာ်အဝဲသ့ဝဲဒၣ် အပျဲၢ်အဘီၣ်ခီၣ်ဒီးတုၤလၢစီၤၡံမိၣ်အဆၢကတီၢ်န့ၣ် စီၤၡံမိၣ်န့ၣ် အဝဲသံကွၢ်က့ၤဒၣ်ကစၢ်ခရံာ်, ကစၢ်ဧၢ, မ့ၢ်နကသ့ယခီၣ်စ့ၢ်ကီးဧါ. ဒီးဖဲန့ၣ်ကစၢ်ခရံာ်န့ၣ်တဲဆၢလီၤနီၤ, တၢ်လၢယမၤအီၤခဲအံၤသ့ၣ်တဖၣ်န့ၣ် နနၢ်တပၢၢ်ဘၣ်. ဘၣ်ဆၣ်သနာ်က့လၢခံန့ၣ်နနၢ်ကပၢၢ်လီၤ. ဒီးဖဲန့ၣ်စီၤပ့းတရူးအဝဲတဲဆၢက့ၤဒၣ်ကစၢ်ခရံာ်လၢ ဆိရီနီၤ, လီၤစိၤန့ၣ်နတသ့ဘၣ်ယခီၣ်ဘၣ်. ဒီးဖဲန့ၣ်ကစၢ်ခရံာ်တဲဆၢက့ၤအီၤလီၤ, ယမ့ၢ်တသ့ကွံာ်ဘၣ်နခီၣ်ဒီးနတဘၣ်ဃးဘၣ်ဒီးယၤဘၣ်. ပကထံၣ်ဘၣ်ကစၢ်ခရံာ် အတၢ်အိၣ်မူ လၢအဝဲအတၢ်မၤဒၣ်တၢ်ခ့တၢ်ပှၤတၢ်ဖံးတၢ်မၤအံၤန့ၣ် အိၣ်မူနဲၣ်ယုာ်ပှၤဖျိဖျိဖျါဖျါ လၢပကဘၣ်မ့ၢ်ပှၤသ့ၣ်တဖၣ်လၢအဆီၣ်လီၤအသးနီၤ. ဒ်န့ၣ်အသိးပမ့ၢ်ကွၢ်က့ၤတၢ်လၢပဝဲပှၤကူပှၤကညီသ့ၣ်တဖၣ်န့ၣ် တၢ်လၢပှၤတသိၣ်လိပှၤသ့ၣ်တဖၣ်န့ၣ် ပမၤအီၤညီ, မ့မ့ၢ်တၢ်လၢပှၤသိၣ်လိဒုးနဲၣ်ပှၤသ့ၣ်တဖၣ်န့ၣ် ပကမၤအီၤန့ၣ်ကီဝဲဒၣ်ဒိၣ်မးန့ၣ်လီၤ. တၢ်ဆီၣ်လီၤသး, ပတကွၢ် ပကပိာ်ကပၤပှၤနီတဂၤဘၣ်, ပကကွၢ်လိၤလိၤလၢကစၢ်ခရံာ်လီၤ. အဝဲအိၣ်မူဒုးနဲၣ်ပှၤ လၢတၢ်ဆီၣ်လီၤသးန့ၣ်သပှၢ်ပှၢ်လီၤ. ဘၣ်ဆၣ်သနာ်က့ ပကဘၣ်အိၣ်မူအီၤန့ၣ်မ့ၢ်တၢ်လၢအကီဝဲဒၣ်ဒိၣ်မး လၢပဝဲပှၤကူပှၤကညီသ့ၣ်တဖၣ်အဂီၢ်န့ၣ်လီၤ. အဃိသတးဒ်သိးပကမ့ၢ်ပှၤသ့ၣ်တဖၣ် လၢအိၣ်ဒီးတၢ်ဆီၣ်လီၤသး ဒ်ခရံာ်အဂီၢ်န့ၣ် အလီၢ်အိၣ်လၢပကဘၣ်မ့ၢ်ပှၤသ့ၣ်တဖၣ် လၢပျဲခရံာ်လဲၤတၢ်ဒီးပှၤ, ပျဲယွၤလဲၤတၢ်ဒီးပှၤ, လၢပကအိၣ်မူဒီးပကလီၤဂာ်ဒီးခရံာ်ဒ်တၢ်ဆီၣ်လီၤ, ခရံာ်ဆီၣ်လီၤသးအသိးန့ၣ်လီၤ. ဒီးဒ်န့ၣ်အသိးတၢ်ဂ့ၢ်ခံဘီတဘီန့ၣ်မ့ၢ်ဝဲဒၣ် သးလၢအဆှၢလီၤဂာ်ဒီးခရံာ်, ဒ်ခရံာ်အိၣ်ဒီးသးလၢအတြီဆၢမုၣ်ကီၤလံၢ်အတၢ်လ့ပစီ. သးလၢအဆှၢလီၤဂာ်ဒီးခရံာ်, ဒ်ခရံာ်အိၣ်ဒီးသးလၢအတြီဆၢမုၣ်ကီၤလံၢ်အတၢ်လ့ပစီ. ပမ့ၢ်ကွၢ်လံာ်မးသဲအဆၢဒိၣ် 4 အပူၤဖဲန့ၣ် ပကထံၣ်ဘၣ်ဝဲဒၣ်တၢ်ဂ့ၢ်လၢအမ့ၢ်ဝဲဒၣ် ကစၢ်ခရံာ်အနီၢ်ကစၢ်ဒၣ်ဝဲ ဒိးဘၣ်ဝဲဒၣ်တၢ်လ့ပစီအဂ့ၢ်န့ၣ်လီၤ. ဖဲလံာ်မးသဲအဆၢဒိၣ် 3 အဆၢဖိ 17 ဖဲန့ၣ် ပကထံၣ်ဘၣ်လၢကစၢ်ယွၤအဝဲကတိၤတၢ်ဒီးကစၢ်ခရံာ်ဒီးတဲဝဲဒၣ်လၢအဝဲအံၤန့ၣ် မ့ၢ်ယဖိခွါလၢယအဲၣ်လီၤ. ဖဲကစၢ်ယွၤအဝဲတဲတၢ်ကတိၤလၢအမ့ၢ်ဝဲဒၣ် မ့ၢ်ယဖိခွါလၢယအဲၣ်ဝံၤတဘျီဃီန့ၣ် ကစၢ်ခရံာ်အနီၢ်ကစၢ်ဝဲဒၣ်ဝဲန့ၣ် ဘၣ်စးထီၣ်ကွၢ်ဆၢၣ်မဲာ် ဒီးတၢ်လ့ပစီလၢအတၢ်ဖံးတၢ်မၤအပူၤ ဒီတကတီၢ်ညါစ့ၢ်ကီးန့ၣ်လီၤ. ပကထံၣ်ဘၣ်လၢ ကစၢ်ခရံာ်အဝဲအတၢ်ဒုၣ်တၢ်အီၣ်အနံၤ 40 အနၤ 40 အံၤန့ၣ် ဒုးသ့ၣ်နီၣ်ထီၣ်က့ၤဒၣ် ပှၤလၢပှၤအံၣ်စရ့လးဖိတဘျီခါအဝဲသ့ၣ်တၢ်အိၣ်မူ လၢတၢ်ကီတၢ်ခဲတၢ်သူၣ်ဝံၣ်သးဆံးအနံၣ် 40 လၢပှၢ်မုၢ်ကနၢအပူၤစ့ၢ်ကီးန့ၣ်လီၤ. ပကထံၣ်ဘၣ်တၢ်ဂ့ၢ်အဝဲအံၤ လၢလံာ်မးသဲအဆၢဒိၣ် 4 အပူၤန့ၣ် ကစၢ်ခရံာ်အဝဲဒိးဘၣ်တၢ်လ့ပစီ မ့တမ့ၢ်ဘၣ်ဒီးကစၢ်ခရံာ်န့ၣ် အဝဲဘၣ်တၢ်မၤကွၢ်အီၤ, ပှၤကွဲးလံာ်တဂၤပာ်ဖျါထီၣ်စ့ၢ်ကီးဝဲဒ်န့ၣ်န့ၣ်လီၤ. ပမ့ၢ်ကွၢ်ဝဲဒၣ်လၢမုၣ်ကီၤလံၢ်အလီၢ်တကပၤဒ်မ့ၢ်ဝဲဒၣ် တၢ်လ့ပစီတမံၤလၢ ကဒုးလီၤဘၣ်ဒၣ်ကစၢ်ခရံာ်ဆူတၢ်အၢတၢ်သီအပူၤန့ၣ်လီၤ. ဘၣ်ဆၣ်ဒီးပမ့ၢ်ဘၣ်ကွၢ်လၢသးစီဆှံတၢ်ထံၣ်တကပၤန့ၣ် မ့ၢ်ဝဲဒၣ် တၢ်မၤကွၢ်တမံၤလၢ ကစၢ်ခရံာ်အနီၢ်ကစၢ်ဒၣ်ဝဲ ကကတဲာ်ကတီၤအသးလၢတၢ်မၤလၢအအိၣ်ခိးအီၤသ့ၣ်တဖၣ်အဂီၢ်န့ၣ်လီၤ. ပှၤကွဲးလံာ်တဂၤပာ်ဖျါဝဲဒၣ် မုၣ်ကီၤလံၢ်, တၢ်ကတိၤလၢအမ့ၢ်ဝဲဒၣ်မုၣ်ကီၤလံၢ်အံၤန့ၣ် ဟဲခီဖျိအသးလၢဟ့လ့ၣ်အကျိာ်, ဒီးဒ်န့ၣ်အသိးမ့ၢ်စ့ၢ်ကီးပှၤလ့ပစီတၢ်, အခီပညီန့ၣ် အဲၣ်ဒိးတဲဝဲဒၣ်လၢ ပှၤလၢအကျဲးစၢးထုးယံၤ ပှၤဂီၢ်မုၢ်ဒီးကစၢ်ယွၤန့ၣ်လီၤ. တၢ်လၢမုၣ်ကီၤလံၢ်အခီပညီန့ၣ်မ့ၢ်ဝဲဒၣ် ပှၤလၢအကျဲးစၢးထုးယံၤပှၤဂီၢ်မုၢ်ဒီးကစၢ်ယွၤန့ၣ်လီၤ. ပကကွၢ်က့ၤလၢလံာ်မးသဲအဆၢဒိၣ် 4 ဖဲအံၤန့ၣ် ပကထံၣ်ဘၣ်လၢ ကစၢ်ခရံာ်အဝဲဒိးဘၣ်ဒၣ်တၢ်လ့ပစီလၢတၢ်ဂ့ၢ်တၢတမံၤန့ၣ်မ့ၢ်ဝဲဒၣ် မုၣ်ကီၤလံၢ်မၢအီၤလၢ ဒ်သိးကဒုးကဲထီၣ်ဝဲဒၣ် လၢၢ်သ့ၣ်တဖၣ်အံၤလၢကိၣ်န့ၣ်လီၤ. ကစၢ်ခရံာ်မုၣ်ကီၤလံၢ်မၢအီၤဒ်သိးလၢ ကဒုးကဲထီၣ်ဝဲဒၣ်လၢၢ်လၢကိၣ်န့ၣ်လီၤ. ပမ့ၢ်ဘၣ်ကွၢ်က့ၤတၢ်လၢမုၣ်ကီၤလံၢ်န့ၣ် မ့ၢ်ပှၤလၢအခိၣ်နူာ်ပ့ၤဒိၣ်မး အခိၣ်နူာ်ချ့ဒိၣ်မး မ့ၢ်အဂ့ၢ်ဒ်လဲၣ်န့ၣ် ပကထံၣ်ဘၣ်လၢကစၢ်ခရံာ်လီၤ အဝဲဒုၣ်တၢ်အီၣ်တၢ်အီအနံၤ 40 အနၤ 40 န့ၣ် သပှၢ်ကတၢၢ်န့ၣ် တၢ်ကသးဝံၤအသးလီၤ ဒ်ဟီၣ်ခိၣ်ဖိတဂၤအသိးန့ၣ်, ဒီးဖဲန့ၣ်မုၣ်ကီၤလံၢ်န့ၣ် ကသ့ၣ်ညါဝဲလီၤ. ကစၢ်ခရံာ်န့ၣ် အဝဲတၢ်ကသးဝံၤအသးအဃိသတးန့ၣ် အဝဲလဲၤလ့ပစီဝဲဒၣ်ကစၢ်ခရံာ်ဒ်သိးကဒုးကဲထီၣ်ဝဲဒၣ် လၢၢ်အံၤလၢကိၣ်လီၤ. ဘၣ်ဆၣ်သနာ်က့န့ၣ် ကစၢ်ခရံာ်အဝဲတဟ့ၣ်မုၣ်ကီၤလံၢ်အခွဲးဘၣ်. မ့မ့ၢ်တခီန့ၣ် က့ၤစံးဆၢက့ၤဝဲဒၣ်ထဲလၢတၢ်ကွဲးအသး လၢအိၣ်ပာ်ဝဲဒၣ်လၢကစၢ်ယွၤအကလုၢ်ကထါအပူၤလီၤ. တၢ်ကွဲးအသးလၢကစၢ်ယ့ၣ်ၡူးခရံာ်စံးဆၢန့ၣ် တဲဒၣ်လၢ ပှၤကညီန့ၣ်ကမူဝဲထဲလၢကိၣ်န့ၣ်တမ့ၢ်ဘၣ်. ပှၤကညီကမူဝဲထဲလၢကိၣ်န့ၣ်တမ့ၢ်ဘၣ်. အဝဲပကထံၣ်ဘၣ်လၢလံာ်ယဲၢ်မိၤၡ့အဆၢဒိၣ် 8 အဆၢဖိ 3 ပာ်ဖျါစ့ၢ်ကီးန့ၢ်ဝဲဒၣ်န့ၣ်လီၤ. ဒ်န့ၣ်အသိး ပမ့ၢ်ဘၣ်ကွၢ်ကဒီး အဝဲတၢ်လ့ပစီခံခါတခါန့ၣ်တဲဒၣ်ဒီး မုၣ်ကီၤလံၢ်န့ၣ် ဆှၢထီၣ်ဝဲဒၣ်ကစၢ်ယ့ၣ်ၡူးခရံာ် ဆူဝ့ၢ်စီဆှံအပူၤ ဒီးပာ်လီၤအီၤလၢတၢ်လုၢ်ဟံၣ်အခိၣ်, ဒီးတဲဝဲဒၣ်ဒီး နမ့မ့ၢ်ကစၢ်ယွၤအဖိခွါန့ၣ် တ့ၢ်လီၤနသး, အဂ့ၢ်ဒ်အံၤ, ကမၤလိာ်ကလူးတဖၣ်လၢနဂ့ၢ်, ဒီးအဝဲသ့ၣ်ကစိာ်ထီၣ်နၤဒ်သိး နခီၣ်အသုတဘၣ်ဒိဘၣ်ထံးဒီးလၢၢ်တဂ့ၤန့ၣ်လီၤ. ဖဲယက့ၤဖးက့ၤတၢ်ဂ့ၢ်အဝဲဒၣ်အံၤသ့ၣ်နီၣ်က့ၤ ဖဲလၢပထီၣ်ကၠိတၢတနံၣ်အဆၢကတီၢ်န့ၣ် ကၠိန့ၣ် အဝဲအိၣ်စ့ၢ်ကီးဒီးတၢ်ဒုၣ်တၢ်အီၣ်တမုၢ်ထူၣ်, ဒီးဖဲန့ၣ် ပသရၣ်န့ၣ်သံကွၢ်ပှၤဘၣ်ဃးလၢ ကကွဲဒၣ်သရၣ်မတၤမတၤဂ့ၢ်, ဒီးဖဲန့ၣ်ပှၤအါဂၤန့ၣ် ဘၣ်သးဒၣ်လၢပပၢ်သရၣ်ဒိၣ်အဲၣ်လီၤလးလီၤ. ဒီးဖဲန့ၣ် တၢ်လၢပသရၣ်ဒိၣ်အဝဲတၢ်ဟ့ၣ်ခီဟ့ၣ်နီၤအကျါတမံၤ လၢယသးပ့ၤနီၣ်အီၤတသ့နီၤ. ပမ့ၢ်ဘၣ်ကွၢ်န့ၣ် လံာ်ထါစံးထီၣ်ပတြၢၤ 91 အဆၢဖိ 11, 12 န့ၣ် မ့ၢ်ဝဲဒၣ်မုၣ်ကီၤလံၢ်အတၢ်လ့ပစီဒၣ်ကစၢ်ခရံာ်, ဒီးလံာ်စီဆှံတတီၤအံၤန့ၣ် မုၣ်ကီၤလံၢ်စ့ၢ်ကီးဖးဝဲဒၣ်ဘၣ်. ဆိဆၢကတီၢ်ဖဲန့ၣ်အဆၢကတီၢ်န့ၣ် လံာ်စီဆှံတတီၤအံၤန့ၣ် ယဖးဘိအီၤကစီဒီဘၣ်ဆၣ်သနာ်က့ ယဖးအီၤတဘၣ်, ဒ်သိးယကဖးအလိၤန့ၣ် ယဖးတဘၣ်ဘၣ်. ဒီးဖဲန့ၣ်တၢ်လၢယမၤန့ၢ်က့ၤတၢ်မၤလိတခါန့ၣ်နီၤ မုၣ်ကီၤလံၢ်ဒၣ်လဲာ်န့ၣ် ဖးကစၢ်ယွၤကလုၢ်ကထါဘၣ်, တိၢ်န့ၢ်ဝဲမးတကးဘၣ် မၤထွဲဒံးဝဲ, မၤထွဲဒံးလီၤန့ၣ် အဝဲန့ၣ်ဟးသူၣ်က့ၤဝဲဒၣ်လၢ အတၢ်လ့ပစီသ့ၣ်တဖၣ်အကျါ, ပကထံၣ်ဘၣ်လၢအတၢ်လ့ပစီခံဘီတဘီလၢအဝဲလ့ပစီဒၣ်ကစၢ်ခရံာ်န့ၣ်နီၤ, တဲဒၣ်နမ့မ့ၢ်ယွၤအဖိခွါန့ၣ်တ့ၢ်လီၤနသး, မ့ၢ်ဂ့ၢ်ဒ်လဲၣ်န့ၣ် ကစၢ်ယွၤန့ၣ်နီၤ ကမၤလိာ်ဝဲဒၣ်ကလူးတဖၣ်လၢနဂံၢ်နကျိၤ, ဒီးကစိာ်ထီၣ်နၤဒ်သိးနခီၣ်အသုတဘၣ်ဒိဘၣ်ထံးဒီးလၢၢ်တဂ့ၤလီၤ. အဝဲအံၤတၢ်မ့ၢ်တၢ်တီဖျါဒၣ်ဖဲလံာ်ထါစံးထီၣ်ပတြၢၤ 91, 11, 12 ဖဲန့ၣ်စ့ၢ်ကီးန့ၣ်လီၤ. ဒီးဖဲန့ၣ်မးလၢခံန့ၣ် ယပာ်သူၣ်ပာ်သးက့ၤ, ဒီးလံာ်စီဆှံတတီၤအံၤန့ၣ် ယဖးအီၤဘၣ်စ့ၢ်ကီးန့ၣ်လီၤ. ပကထံၣ်ဘၣ်လၢ မုၣ်ကီၤလံၢ်အဝဲနီၢ်ကစၢ်ဒၣ်ဝဲ အတၢ်လ့ပစီကစၢ်ခရံာ်ဘၣ်ဆၣ်သနာ်က့န့ၣ် ကစၢ်ခရံာ်န့ၣ် တဟံးန့ၢ်တၢ်ခွဲးတၢ်ယာ်ဘၣ်. မ့မ့ၢ်တခီန့ၣ်ဒီး တဲဆၢက့ၤဝဲဒၣ်လၢ တၢ်ကွဲးကဒီးအသးလၢသုတလ့ပစီယွၤနကစၢ်တဂ့ၤ, လၢအအိၣ်ဖျါဒၣ်ဖဲလံာ် 5 မိၤၡ့အဆၢဒိၣ် 6 အဆၢဖိ 16 အပူၤစ့ၢ်ကီးန့ၣ်လီၤ. ဒီးဒ်န့ၣ်အသိး တၢ်လ့ပစီသၢမံၤတမံၤန့ၣ်မ့ၢ်ဝဲဒၣ် ကစၢ်ခရံာ်အဝဲ မုၣ်ကီၤလံၢ်ဆှၢထီၣ်လၢကစၢၢ်ထီထီကလဲာ်တဖျၢၣ်အလိၤ, ဒီးဖဲန့ၣ်ဒုးနဲၣ်ဝဲဒၣ်လၢဘီမုၢ်ဒီးတၢ်လၤကပီၤသ့ၣ်တဖၣ်, ဒီးဖဲန့ၣ် မုၣ်ကီၤလံၢ်တဲအီၤလၢ နမ့ၢ်ဘူၣ်ထီၣ်ဘါထီၣ်ယၤန့ၣ် ယကဟ့ၣ်နၤတၢ်သ့ၣ်တဖၣ်အံၤခဲလၢာ်လီၤ. နမ့ၢ်ဘူၣ်ထီၣ်ဘါထီၣ်ယၤန့ၣ် ယကဟ့ၣ်နၤတၢ်သ့ၣ်တဖၣ်အံၤခဲလၢာ်လီၤ. မုၢ်မဆါတနံၤညါအံၤပထံၣ်ဘၣ် ပှၤအိၣ်ဝဲဒၣ်တနီၤ လၢကွၢ်လီၤဒၣ်ထဲအဘျုးဒၣ်ဝဲ လၢတသ့ၣ်ညါပှၤလၢခိၣ်ဃၢၤသ့ၣ်တဖၣ်အတၢ်လိၣ်ဘၣ် အိၣ်ဝဲဒၣ်အါမးန့ၣ်လီၤ. ဘၣ်ဆၣ်သနာ်က့ ကစၢ်ခရံာ်အဝဲ တဟ့ၣ်တၢ်အဃၣ်ဘၣ်. မ့မ့ၢ်တခီတပျဲစ့ၢ်ကီးမုၣ်ကီၤလံၢ်ကမၤနၢၤအီၤဘၣ်. ပကထံၣ်ဘၣ်လၢ အဝဲန့ၣ်နီၤ စံးဆၢက့ၤဝဲဒၣ် မုၣ်ကီၤလံၢ်လၢ ယွၤနကစၢ်န့ၣ်နီၤ နဘၣ်ဘူၣ်ထီၣ်ဘါထီၣ်အီၤလီၤ. ယွၤနကစၢ်န့ၣ် နဘၣ်ဘူၣ်ထီၣ်ဘါထီၣ်အီၤ, ဒီးနဘၣ်မၤထဲအဝဲဒၣ်အတၢ်အိၣ်လီၤ. လံာ် 5 မိၤၡ့အဆၢဒိၣ် 6 အဆၢဖိ 13 ပာ်ဖျါစ့ၢ်ကီးဝဲဒၣ်န့ၣ်လီၤ. ပမ့ၢ်ဘၣ်ကွၢ်က့ၤဒ်ပတဲတ့ၢ်အသိးဒီး တၢ်လ့ပစီယၤအကျါန့ၣ် မုၣ်ကီၤလံၢ်န့ၣ် ဖးဝဲဒၣ်လံာ်စီဆှံဘၣ်. ဘၣ်ဆၣ်သနာ်က့န့ၣ် မုၢ်မဆါတနံၤညါအံၤ ပှၤခရံာ်ဖိအိၣ်ဒံးဝဲဒၣ်တနီၤ လၢတအိးထီၣ်ဘှီဒၣ်လံာ်စီဆှံနီတဘျီန့ၣ် အိၣ်ဝဲဒၣ်န့ၣ်လီၤ. အဝဲအံၤမ့ၢ်စ့ၢ်ကီးတၢ်လၢအလီၤသးအုးဝဲဒၣ်ဒိၣ်မးန့ၣ်လီၤ. အဃိသတးဒီး ဒ်ပတၢ်ဂ့ၢ်ခံဘီတဘီလၢအစံးဘၣ်ပှၤ, သးလၢအဆှၢလီၤဂာ်ဒီးခရံာ်, ဒ်ခရံာ်အိၣ်ဒီးသးလၢအတြီဆၢမုၣ်ကီၤလံၢ်တၢ်လ့ပစီအသိးန့ၣ် မ်ပသုတမ့ၢ်ပှၤသ့ၣ်တဖၣ်လၢဟ့ၣ်မုၣ်ကီၤလံၢ်အလီၢ်တဂ့ၤ. ဒ်ကစၢ်ခရံာ်အိၣ်မူယိာ်ပှၤအသိးန့ၣ် ပကမ့ၢ်ပှၤသ့ၣ်တဖၣ်လၢစိာ်မဲာ်စိာ်နါ, ဒီးတြီဆၢသကိးမုၣ်ကီၤလံၢ်တၢ်လ့ပစီလၢကဟဲဘၣ်ပှၤလၢမုၢ်တနံၤညါအံၤန့ၣ်တက့ၢ်. တၢ်ဂ့ၢ်သၢဘီတဘီ, ဒီးအကတၢၢ်တဘီလီၤ. သးလၢအဆှၢလီၤဂာ်ဒီးခရံာ်, ဒ်ခရံာ်အိၣ်ဒီးတၢ်အဲၣ်တၢ်ကွံ. သးလၢအဆှၢလီၤဂာ်ဒီးခရံာ်, ဒ်ခရံာ်အိၣ်ဒီးတၢ်အဲၣ်တၢ်ကွံ. ပမ့ၢ်ဘၣ်ကွၢ်က့ၤထါသးဝံၣ်အသီ 112 န့ၣ် အခိၣ်တီဖိစံးဘၣ်ပှၤလၢ လုၢ်ဒိၣ်ပှ့ၤဒိၣ်ဒိၣ်န့ၢ်ဒံးထူ, လုၢ်ဒိၣ်ပှ့ၤဒိၣ်ဒိၣ်န့ၢ်ဒံးထူ. မုၢ်မဆါတနံၤညါအံၤ ထူန့ၣ်နီၤ မ့ၢ်တၢ်လၢအပှ့ၤဒိၣ်ဝဲဒၣ်ဒိၣ်မး, ဒီးဒ်န့ၣ်အသိး ပမ့ၢ်ထံၣ်ထူန့ၣ်နီၤ မ့ၢ်လီၤတဲာ်လၢကျဲန့ၣ် မတၤတဂၤမးတလဲၤကပာ်အီၤဘၣ်. ပှၤမ့ၢ်သ့ၣ်ညါလၢအမ့ၢ်ထူတဘျီဃီန့ၣ်နီၤ ပှၤကလဲၤထၢထီၣ်အီၤစ့ၢ်ကီးန့ၣ်လီၤ. ဘၣ်ဆၣ်ဒီးလံာ်သးဝံၣ်တနံၤညါအံၤပာ်ဖျါန့ၢ်ပှၤလၢ ကစၢ်ခရံာ်အတၢ်အဲၣ်န့ၣ်နီၤ အလုၢ်အပှ့ၤတထဲသိးထူအံၤဘၣ်, မ့မ့ၢ်တခီန့ၣ်ဒိၣ်န့ၢ်ဝဲဒၣ်ထူအံၤ. အဃိသတးန့ၣ်နီၤ ပဘၣ်သ့ၣ်ညါလၢပမ့ၢ်ပှၤသ့ၣ်တဖၣ်လၢအဘၣ်ဆိၣ်ဂ့ၤခီဖျိလၢ ပဒိးန့ၢ်ဘၣ်ကလီဝဲဒၣ်ကစၢ်ခရံာ်အတၢ်အဲၣ်န့ၣ်လီၤ. ဒ်န့ၣ်အသိးကစၢ်ခရံာ်အတၢ်အဲၣ်န့ၣ်နီၤ အဒူၣ်အဆၢတအိၣ်စ့ၢ်ကီးဘၣ်. အဝဲကတိၤဒိတ့ၢ်ဝဲဒၣ် တၢ်ကတိၤဖဲလံာ်လူၤကၣ်အဆၢဒိၣ် 10 အဆၢဖိ 30 ဖဲန့ၣ် ပကထံၣ်ဘၣ်ဝဲဒၣ် ၡၤမရံဖိလၢအဂ့ၤတဂၤအဂ့ၢ်န့ၣ်လီၤ. ပှၤအိၣ်ဝဲဒၣ်တဂၤလၢအဝဲဘၣ်တၢ်ဒိတီၢ်အီၤ, ဒီးဖဲန့ၣ်ပှၤလၢအလဲၤထံၣ်အီၤန့ၣ်မ့ၢ်ဒၣ် အဆိကတၢၢ်န့ၣ် ပှၤလုၢ်တၢ်အဒိၣ် ဝံၤဒီးပှၤလ့ၤဝံလီၤ. တၢ်လၢပှၤလုၢ်တၢ်အဒိၣ် ပှၤလ့ၤဝံန့ၣ် ဒ်ပစံးတ့ၢ်အသိးလၢ အဝဲသ့ၣ်တဖၣ်မ့ၢ်ပှၤသ့ၣ်တဖၣ် လၢမၤကစၢ်ယွၤအတၢ်မၤလၢာ်ဆၢလၢာ်ကတီၢ်သ့ၣ်တဖၣ်, ဘၣ်ဆၣ်သနာ်က့ တုၤအထံၣ်ပှၤတဂၤအံၤဒီး လဲၤကပာ်စ့ၢ်ကီးန့ၣ်လီၤ. ဒီးလၢခံန့ၣ်နီၤ ပှၤအိၣ်ဝဲဒၣ်တဂၤ လၢအမ့ၢ်ဝဲဒၣ်ၡၤမရံဖိ လၢအဂ့ၤတဂၤအံၤန့ၣ်နီၤ အဝဲလၢခံန့ၣ် ထံၣ်ဝဲဒၣ်ပှၤဘၣ်ဒိဘၣ်ထံးတဂၤအံၤဒီး ကိးထီၣ်ဝဲဒၣ် ဒီးလဲၤဆှၢဒၣ်ဆူ ဘျီၣ်တမှံၤအဘျီၣ် ဒီးကူစါယါဘျါဝဲစ့ၢ်ကီးန့ၣ်လီၤ. အဝဲအံၤ ပကထံၣ်ဘၣ်လၢ တၢ်ဒူၣ်အဆၢတအိၣ်ဘၣ်, အဝဲကစၢ်ခရံာ်အဲၣ်ဒိးတဲဒၣ်လၢတၢ်ဒူၣ်အဆၢတအိၣ်ဘၣ်ဒ်န့ၣ်အသိး, ကစၢ်ခရံာ်အတၢ်အဲၣ်စ့ၢ်ကီးန့ၣ်နီၤ, မ့ၢ်တၢ်လၢအဒူၣ်အဆၢတအိၣ်ဘၣ်စ့ၢ်ကီးန့ၣ်လီၤ. အဝဲဟဲထူၣ်တၢ်လၢဟီၣ်ခိၣ်ချၢန့ၣ် တမ့ၢ်လၢအတၢ်ဒဲးဘးအဃိဘၣ်. မ့မ့ၢ်တခီ ခီဖျိလၢပဝဲသ့ၣ်တဖၣ်ပတၢ်ဒဲးဘးအဃိန့ၣ်နီၤ, အဝဲကဘၣ်ဟဲဟ့ၣ်လီၤကလီသး, ဒီးဒ်န့ၣ်အသိး ပှၤအိၣ်ဒံးဝဲဒၣ်တနီၤ လၢဆိကမိၣ်ကမၣ်ဒၣ်ကစၢ်ခရံာ်, ဒီးဒ်န့ၣ်အသိးပှၤအိၣ်ဒံးဒၣ်တနီၤ လၢပာ်ဒ့ၣ်ပာ်ကမၣ်ကစၢ်ခရံာ်ဒီးဃူမၤသံထီဒါဝဲဒၣ် အိၣ်ဝဲဒၣ်န့ၣ်လီၤ. ဘၣ်ဆၣ်ဒီးကစၢ်ခရံာ်န့ၣ် အဝဲတပာ်ဝဲဒၣ်တၢ်သ့ၣ်တဖၣ်လၢအသးပူၤဘၣ်, ဒီးတပာ်စ့ၢ်ကီးလၢပှၤသ့ၣ်တဖၣ်အံၤအတၢ်ကမၣ်ဘၣ်. မ့မ့ၢ်တခီန့ၣ် အဝဲတဲဝဲဒၣ်အပၢ်ကစၢ်ယွၤလီၤ. ဒီးမ့ၢ်လၢတသ့ၣ်ညါဘၣ်ဝဲအဃိဒီးမၤဘၣ်ဝဲဒၣ်လီၤ. ပျၢ်ဘၣ်အတၢ်ကမၣ်တက့ၢ်. ကစၢ်ခရံာ်အဝဲသိၣ်လိပှၤ အိၣ်ဒီးတၢ်အဲၣ်န့ၣ် မ့ၢ်ဒၣ်တၢ်အဲၣ်တခီတၢၢ်လၢပဝဲသ့ၣ်တဖၣ်အဂီၢ်လီၤ. တၢ်ဒူၣ်အဆၢသ့ၣ်တဖၣ်န့ၣ်တအိၣ်ဘၣ်. အဃိသတးဒီးအဝဲသိၣ်လိပှၤ ဒီးဟ့ၣ်တ့ၢ်ပှၤတၢ်အဲၣ်အသိးန့ၣ် အဲၣ်ဒိးစ့ၢ်ကီးဝဲဒၣ်လၢ ပဝဲလၢအမ့ၢ်ပှၤကူပှၤကညီကဒဲကဒဲသ့ၣ်တဖၣ်စ့ၢ်ကီး ပကဘၣ်အဲၣ်လိာ်ကွံလိာ်သကိးပသး သကိးသကိးစ့ၢ်ကီးန့ၣ်လီၤ. ဒီးတၢ်ကတိၤလၢခံန့ၣ် အဲၣ်ဒိးမၤကတၢၢ်အီၤလၢ တၢ်ဒိဖိတခါန့ၣ်လီၤ. တၢ်ဒိဖိတခါအံၤ ထီဘိတဘိယူၢ်ဃီန့ၣ် ယတဲဘူးအီၤတလီၢ်လီၢ်လီၤ. တဲဒၣ်တဘျီန့ၣ်ဒီး ဟံၣ်ဖိဃီဖိအိၣ်ဝဲဒၣ်တဒူၣ်, ဟံၣ်ဖိဃီဖိတဒူၣ်န့ၣ် အပၢ်တဂၤန့ၣ်မ့ၢ်ပှၤလၢအီသံးဆူၣ်ဒိၣ်မး, လၢဂီၤဒီးတုၤလၢဟါန့ၣ် အီသံးလီၤ. မ့ၢ်ဟဲက့ၤန့ၣ်အိၣ်ဒၣ်တီၢ်ဖိတီၢ်မါ, ဒီးဟဲက့ၤန့ၣ်ကထူၣ်လၢဟံၣ်ပူၤစ့ၢ်ကီးန့ၣ်လီၤ. မ့မ့ၢ်လၢမါတဂၤတခီန့ၣ်နီၤ, ဒ်သိးဖိတဂၤအံၤ ကအိၣ်ဘၣ် ကထီၣ်ဘၣ်ကၠိ ကအိၣ်ဘၣ်ဂ့ၤဂ့ၤဘၣ်ဘၣ်အဂီၢ်န့ၣ် အဝဲကဘၣ်ကျဲးစၢးမၤတၢ်လၢဖးကပူၤ, ဒီးဒ်န့ၣ်အသိး ဖဲလၢအဝဲတၢ်မၤဝံၤအဆၢကတီၢ်စ့ၢ်ကီးန့ၣ် ဃ့ထုကဖၣ်စ့ၢ်ကီးလၢအဝၤအဂီၢ်, ဒ်သိးအဝၤအံၤကအိၣ်မူ ဒီးအသူၣ်အသးကဆီတလဲဝဲဒၣ်န့ၣ်လီၤ. ဘၣ်ဆၣ်သနာ်က့န့ၣ် အဝဲ အဝၤအံၤန့ၣ် အသးတဆီလဲဘၣ်အမဲာ်ညါတနံၤဘၣ်တနံၤန့ၣ် တၢ်စံးဝဲဒၣ်လၢ အၢထီၣ်သီထီၣ်ဝဲဒၣ်ဒိၣ်မး ဒီးဒ်န့ၣ်အသိးတနံၤဘၣ်တနံၤစ့ၢ်ကီး ဟဲက့ၤန့ၣ် မူမဲာ်ဆှံလီၤကိးမုၢ်နံၤဒဲးလီၤ. ဒီးဖဲန့ၣ်ပှၤလၢအကွၢ်တၢ်လၢတၢ်ကပၤန့ၣ်မ့ၢ်ဒၣ်ဖိခွါတဂၤလီၤ. ဖိခွါတဂၤန့ၣ် အဝဲကွၢ်တၢ်န့ၣ် ယံာ်ထီၣ်ယံာ်ထီၣ်ဘျီန့ၣ် ဘၣ်အီၤတမုာ်လၢၤဘၣ်. ဒီးဘၣ်တနံၤန့ၣ် ဖဲလၢအမိၢ်န့ၣ်ဖီတၢ်လၢဖးကပူၤအဆၢကတီၢ်န့ၣ် အဝဲလဲၤဝဲဒၣ်လၢအမိၢ်အိၣ်ဒီးတဲဝဲဒၣ်ဒီး, မိၢ်ဧၢ, လၢဟီၣ်ခိၣ်ချၢန့ၣ် ယတအဲၣ်ဒိးလီၤဂာ်ဒီးပှၤနီတဂၤဘၣ်. ပှၤလၢယဆၢလီၤဂာ်ဒီးအီၤအဒိၣ်ကတၢၢ်န့ၣ်မ့ၢ်ဒၣ်နၤလီၤ. မ့ၢ်အဂ့ၢ်ဒ်လဲၣ်န့ၣ် နနီၢ်ကစၢ်ဒၣ်လဲာ်န့ၣ် နအိၣ်လၢဟံၣ် နဘၣ်မၤတၢ်လၢသးဂီၢ်ဒ်န့ၣ်အသိးလၢသးပၢ်ဂီၢ်, ဒီးဖဲန့ၣ်အဆၢကတီၢ်န့ၣ် နဘၣ်ဃ့ဘါထုကဖၣ်ဒံးလၢအဂီၢ်, ဘၣ်ဆၣ်သနာ်က့န့ၣ် အဝဲန့ၣ်တထံၣ်နတၢ်ဂ့ၤဘၣ်. ကိးမုၢ်နံၤန့ၣ်ဃုအ့ၣ်လိာ်နၤ, ကိးမုၢ်နံၤန့ၣ်ဟဲက့ၤတီၢ်နၤမၤဆါနၤလီၤ. ဘၣ်ဆၣ်သနာ်က့န့ၣ် နတပာ်အတၢ်ကမၣ်ဘၣ်နီၤ. နတူၢ်လိာ်အီၤလၢတၢ်နံၤကမှံလီၤ. အဃိသတးန့ၣ် ဟီၣ်ခိၣ်ချၢန့ၣ် ပှၤလၢယဆၢလီၤဂာ်အီၤန့ၣ်မ့ၢ်ဒၣ်နၤလီၤ. အဃိသတးလီၤ, ဒ်ဖိတဂၤအံၤအိၣ်ဒီးသးလၢအဆၢလီၤဂာ်မိၢ်အသိးန့ၣ်, ပဝဲလၢအမ့ၢ်ကစၢ်ဖိလံၤသ့ၣ်တဖၣ်စ့ၢ်ကီး, မ်ပကမ့ၢ်ပှၤသ့ၣ်တဖၣ်လၢသးလၢအဆၢလီၤဂာ်ဒီးကစၢ်, ဒ်မုၢ်တဂီၤညါအံၤ ပတၢ်ဂ့ၢ်ဖိသ့ၣ်တဖၣ်တဲဘၣ်ပှၤအသိးန့ၣ်တက့ၢ်. မ်ကစၢ်ယွၤကဆိၣ်ဂ့ၤက့ၤအကလုၢ်ကထါ, ဒီးဒုးနၢ်ပၢၢ်အါထီၣ်ပှၤလၢပတၢ်အိၣ်မူပူၤန့ၣ်တက့ၢ်. တၢ်ဘျုး.